ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ပဟဲက့ၤကဒါဖဲဒီး ပအဲၣ်ဒိးကတဲသကိးတၢ်ဂ့ၢ်တၢ်ကျိၤလၢ ခီမ့ၢ်ဒီး ကြၢး လၢပပှၤကညီဖိ တၢ်လၢယတဲအီၤသ့ၣ်တဖၣ်န့ၣ်ဒီး ပှၤတနီၤနီၤဆိကမိၣ်ဝဲလၢ မ့ၢ်ယၤဂၤမ့ၢ်ကဲဝဲဒၣ် BGF အပှၤဧါ, လီၤဂာ်ဖျါဝဲဒ်သိးပဃုဝဲဒၣ်ဘိၣ်ဆံသူၣ်အခိၣ် အဖျါဝဲဒၣ်ဒ်သိးယၤန့ၣ်, ခီမ့ၢ်ဒီးဖျါဝဲဒ်န့ၣ်, မ့မ့ၢ်လၢ KNU ဒီးတဲဆါအီၤ တနီၤနီၤန့ၣ်ထံၣ်ဝဲဒ်န့ၣ်, နာ်က့ဒီးတနံၤညါ ယဟဲက့ၤဖဲဒီး ယအဲၣ်ဒိးတဲဒ်သိး သုဝဲဒၣ်သုကနၢ်ပၢၢ်လီၤတံၢ်လီၤဆဲး တၢ်လၢပတဲအီၤတနီၤနီၤဟီဒီး ဒ်သိးပတဲလီၤ အခိၣ်ဒီးအမဲာ်တစိာ်လိာ်သးခဲလၢာ်ခဲဆ့ဘၣ်. ဝံၤလီၤန့ၣ်ဒီး ပှၤ နကတဲတၢ်တခါလၢအလီၤတံၢ်လီၤဆဲးန့ၣ်ဒီး ကဘၣ်မ့ၢ်နအိၣ်ဖှိၣ်အီၤ နတဲသကိးဂီၢ်ဒီလါ တၢ်ဂ့ၢ်တၢ်ကျိၤနီၤ, ဒီနွံဒီနံၤ, အခါပတဲလိာ်လီၤ မံးနံး 10 ဖိ 20 ဖိန့ၣ်ဒီး အဝဲ အလဲၤအသး တနၢ်ပၢၢ်ခဲလၢာ်ဘၣ်. အဃိန့ၣ် တဟါညါ ယဟဲက့ၤဖဲဒီး ယအဲၣ်ဒိးတဲဆၢတၢ်ဂ့ၢ်ဘၣ်ဃးဒီး ဘိၣ်မ့ၢ်ဆံသူၣ်အဂ့ၢ် တၢ်ဂ့ၢ်တၢ်ကျိၤလၢ နၤဒီးပှၤပကြၢးသ့ၣ်ညါအီၤဒီး တၢ်လၢ ပကြၢးတဲဟူတဲသါဘၣ်သး, အဃိဒီးယဲန့ၣ်ယအဲၣ်, ပှၤမ့ၢ်သံကွၢ်နအဲၣ်ဘိၣ်ဆံသူၣ် ယအဲၣ်န့ၣ်လီၤ. ပှၤမ့ၢ်သံကွၢ်နအဲၣ် KNU အဲၣ်န့ၣ်လီၤ. နာ်က့တၢ်လၢအတဘၣ် KNU တၢ်လဲၤကျဲခါအံၤ အဘၣ်တဘၣ်ဘၣ် လၢယၤယဂီၢ်, ဒီးဘိၣ်ဆံသူၣ်အတၢ်မၤလၢအမံၤဟူထီၣ်သါလီၤဝဲဘၣ်တဘၣ်ဘၣ်. အဝဲန့ၣ် ယတဲအီၤဒ်န့ၣ်, နာ်က့ဒီးဘိၣ်ဆံသူၣ်အတၢ်မၤဝဲန့ၣ် အကဘၣ်မၤ, ဘၣ်မၤဝဲတမၤတအီၣ်ဘၣ်, အကမၤ ကျဲလၢအဂၤတအိၣ်နီတဘိ, ကျဲလၢအဂၤန့ၣ်ကအိၣ်ဝဲဒီး ကဘၣ်ဟဲက့ၤမၤသကိးဒီးကီၢ်သူလ့ၤဒီးတမၤ မၤတမုာ်, အမၤတမုာ်ဒီး ဒီးလၢမၤတၢ်နီၣ်ဘၣ်တသ့, ကီၢ်သူလ့ၤ KNU နာ်က့ဒီး ထဲလၢအဂုၤအဂၤကစၢ်ဖၢဆးန့ၣ်ဒီး ဘိၣ်ဆံသူၣ်မ့ၢ်လၢအဖီလာ် ဘိၣ်ဆံသူၣ်ကမၤအီၤဒ်လဲၣ်, အဒိန့ၣ်ဒီး ပနၢ်ပၢၢ်ခဲလၢာ်လီၤတၢ်သ့ၣ်တဖၣ်န့ၣ်, နာ်က့ဒီးတၢ်လၢယအဲၣ်ဒိးတဲတဟါညါန့ၣ် ဘၣ်ဃးလၢ ဘိၣ်ဆံသူၣ်အဂ့ၢ်တစဲးဖိလၢ ဘၣ်ဃးတၢ်အိၣ်သးလၢကဲထီၣ်သးလၢပှၤဟူထီၣ်သါလီၤလၢတၢ်မၤဝဲဒၣ် မုၢ်ကျိၤဝဲၤကွာ်ဝဲန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် အကကတၢၢ်ယါလဲၣ်ဟီဒီး ယကတဲစ့ၢ်ကီး, အကကတၢၢ်ယါလဲၣ်ဝံၤလီၤ အကတၢၢ်ဝဲကသ့ဒ်လဲၣ်, တၢ်ဘၣ်ဘျုးဘၣ်ဖှိၣ် တၢ်ကတၢၢ်ဝဲတၢ်ဘၣ်ဘျုးဘၣ်ဖှိၣ်လၢပှၤကညီအဂီၢ်ဒ်လဲၣ်, ဒီးတၢ်ကတၢၢ်ဝဲအံၤ အတဂ့ၤလၢပှၤကညီအဂီၢ်ဒ်လဲၣ်န့ၣ် ပအဲၣ်ဒိးတဲတၢ်ဂ့ၢ်ဝဲန့ၣ်န့ၣ်လီၤ. တဟါညါအံၤဒီး ခီဖျိလၢ တၢ်ဂ့ၢ်ဝဲန့ၣ် ပှၤတနီၤနီၤဆိကမိၣ်ယၤလၢ ယဃုဝဲဒၣ်ဘိၣ်ဆံသူၣ် ဘိၣ်ဆံသူၣ်မၤ casino မၤတၢ်မတၤန့ၣ် အနီၢ်ကီၢ်အလီၢ်တအိၣ်လၢပတြၢၤ အတၢ်ဂ့ၤတၢ်ဝါတအိၣ်နီတစဲး အနီၢ်ကီၢ်ပှၤထံၣ်ဒၣ်န့ၣ် ဒီးဝဲန့ၣ်ပှၤလၢထံၣ်တၢ်ဒ်န့ၣ်ဘၣ်ဒီး ယကတဲလၢတၢ်ကမၣ်ဒီးတကမၣ်စ့ၢ်ဘၣ်မ့ၢ် တၢ်ဘိၣ်မုၢ်ဆံသူၣ်တၢ်အိၣ်မူန့ၣ်ဒီး ပတဲတ့ၢ်မး မ့ၢ်တတူၢ်လိာ်ဝဲဒၣ် DKBA လၢညါ မ့ၢ်ဖီၣ်လိာ်သးဒီး KNU ဒီး ကလဲၤဒီးမ့ၢ် ပှၤမ့ၢ်တသူၣ်ထီၣ်ထံသူၣ်ထီၣ်ကီၢ်လီၤဘၣ် ယဲဒၣ်အအိၣ်လၢညါဖဲဒၣ်က့ၤလိာ်တိနါလဲၤလီၤဒ်လီၤသ တၢ်လီၤဆီဒိၣ်ကဆိဘၣ်. နာ်က့တၢ်လၢယအဲၣ်ဒိးတဲတဟါညါအံၤန့ၣ် မ့ၢ်ဝဲဒၣ်ဘိၣ်ဆံသူၣ်အတၢ်ဂ့ၢ်ကီလၢ တၢ်ဃဲၤလီၤဝဲအံၤန့ၣ်န့ၣ် ဘၣ်တၢ်မၤဝဲဒၣ်တၢ်သူဝဲဒၣ်အကျိၤအကျဲဒ်လဲၣ်န့ၣ်ဒီး ပကတဲတၢ်ဂ့ၢ်ဝဲန့ၣ်လီၤ. အဃိဒီးတချုးလၢပလဲၤတုၤလၢတၢ်အိၣ်သးကလုာ်ကလုာ်ဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤထံဖိကီၢ်ဖိခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်န့ၣ် ပထံၣ်ဘၣ်လံ တၢ်ဂ့ၢ်တၢ်ကျိၤလၢကဲထီၣ်သးလၢဘိၣ်မုၢ်ဆံသူၣ် တရူးလၢအဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တၢ်ဂ့ၢ်တၢ်ကျိၤဝဲန့ၣ် လၢတရူးအဖီခိၣ်, လၢယိၤအဖီခိၣ်မ့ၢ်ဂ့ၤ, လၢကီၢ်ပယီၤအဖီခိၣ်မ့ၢ်ဒီး အဝဲန့ၣ်န့ၣ်ဒီး ဖျါဝဲဒၣ်လၢဟီၣ်ခိၣ်အမဲာ်ညါ ရှဲရှဲလဲလဲဖိလၢ ပှၤလၢအမၤတၢ်ဒီးမ့ၢ်ဒၣ်တရူး, ဒီးပှၤလၢအဃဲၤလီၤတၢ်ဂ့ၢ်ကီသ့ဒီးမ့ၢ်ဒၣ်တရူးလီၤ. ပှၤဂၤဃဲၤလီၤတသ့နီတဂၤ, တရူးယိၤဃဲၤလီၤတသ့ဘၣ်, ပယီၤဃဲၤလီၤတသ့ဘၣ်, ပှၤကညီဃဲၤလီၤတသ့ဘၣ်. ဘၣ်မနုၤအဝဲဒၣ်ဘၣ်တၢ် control ဃာ်လၢတရူး, ပှၤမၤတၢ်ဝဲန့ၣ်ဟဲလၢတရူး. အဃိန့ၣ်န့ၣ် ကဲ ပထံၣ်ဘၣ်လံခဲခဲန့ၣ်ဒီး နာ်က့ဒီးဘိၣ်မုၢ်ဆံသူၣ်ဒီး အဝဲ အကဘၣ်မၤဝဲဒၣ်တၢ်တခါလၢအခီပညီကဘၣ်ဆီတလဲန့ၣ်လီၤ. အမ့ၢ်မၤကဒီးဒ်သိး တမ့ၢ်မၤအၢမၤသီဘၣ်အမိၢ်ဖိ ကညီမိၢ်ဖိမၤဒီးကန့ၣ်မၤမၤဒီးအတၢ် အဝဲတၢ်လၢ တၢ်သ့ၣ်တဖၣ်လၢခံကလဲၤပူၤအသ့, နာ်က့ဒီးအတကြၢးမၤတၢ်ဒ်အံၤလၢၤဘၣ်. ခီဖျိပအဲၣ်ဒိးတဲန့ၣ်ဒီး အဝဲမ့ၢ်တၢ်ခွဲးတၢ်ယာ်ဂ့ၤလၢအခံကတၢၢ်မ့ၢ်ဒၣ်တၢ် ခီဖျိပပှၤကညီပတၢ်အိၣ်မူအိၣ်ဂဲၤအီၤန့ၣ် တမ့ၢ်တၢ်န့ၢ်သါလၢပကဘၣ်ဟဲမၤအီၣ်မၤအီပအ့ၣ်ပဆၣ်ဒံးဘၣ် တၢ်နီၢ်နီၢ်န့ၣ် နာ်က့လၢတသ့တဘၣ်အဃိဘၣ်မၤအီၣ်လီၤ. အဃိန့ၣ်ဒ်သိးလၢတၢ်ဝဲနာ်က့ အသုတကဲထီၣ်က့ၤလၢဘၣ်သံန့ၢ်ဃုာ်မူန့ၢ်ဃုာ်က့ၤဒီးတၢ်ဂ့ၢ်ဝဲတဂ့ၤအဂီၢ်န့ၣ် ဘိၣ်မုၢ်ဆံသူၣ်န့ၣ်ဘၣ်ပလီၢ်အသးဒီး တၢ်လၢယအဲၣ်ဒိးတဲခဲခဲန့ၣ်ဒီး ဒ်သိးအဝဲမ့ၢ်ကနၣ်ဘၣ်ဝဲန့ၣ်ဒီး ယအဲၣ်ဒိးလၢအဝဲနာ်က့ ကဆိကမိၣ်တၢ် ခီဖျိလီၤ နာ်က့မ့ၢ်ပာ်လီၤသးလၢပကမၤတၢ်ဝဲ ပကိးတၢ်ဝဲ ပကသံလီၤတၢ်ဂ့ၢ်ဝဲဒၣ် တၢ်လၢယတဲအီၤသ့ၣ်တဖၣ်ဒီး လၢအဂီၢ်န့ၣ် တမ့ၢ်တၢ်ကဲဘျုးကဲဖှိၣ်နီတမံၤဘၣ် ပအဲၣ်ဒိးတဲဒ်န့ၣ်. ကဲ ဒ်သိးပတဲမုၢ်ကၢၢ်န့ၣ်လံ ဒီးဒ်သိးပတဲတ့ၢ်န့ၣ်န့ၣ် ပှၤတဖုလၢအတအိၣ်ဒီးအပဒိၣ်ပပှၢ်ဘၣ်န့ၣ်န့ၣ် တၢ်လၢ ဖဲလဲၣ်ပှၤကမၤန့ၣ်လီၤ. နကလဲၤထီၣ်ဘၢထီၣ်ကွီၢ် နကဟံးဘၢဟံးကွီၢ်ဖဲလဲၣ်တကပၤလဲၣ်, နကလဲၤတဲဝဲဒၣ်လၢယိၤတၢ်ကမၤလီၤ နာ်က့ဒီး နဆိလီၤ. နကလဲၤတဲပယီၤတၢ်ကမၤ နဆိလီၤ. နတနၢၤနီတခါဘၣ်. အဒိ ဗိုလ်မှူးချစ်သူ မ့ၢ်ယၢၤထီၣ်ဘၣ်ဖုယိၤပဒိၣ်ပပှၢ်မံၤလၢပှၤမၤတၢ်အံၤ နထံၣ်ယိၤဆှၢန့ၢ်ပှၤ ပှၤဖိဂီၤနၤ ပှၤဝဲန့ၣ်ဝဲန့ၣ် မတၤလဲၣ်က့ဒီး မတၤ တၢ်လၢထံကီၢ်တဘ့ၣ်တဘ့ၣ်ဒီးပှၤမၤတၢ်ဖိန့ၣ် ပဒိၣ်ပှၢ်ကဘၣ်သိၣ်ဝဲလီၤဒီး တၢ်သိၣ်ပှၤထံကီၢ်ပဒိၣ် တၢ်သိၣ်တၢ်သီကဘၣ်ဟံးထီၣ်မူဒါန့ၣ်လီၤ. နာ်က့နမ့ၢ်သ့ၣ်ညါလၢတၢ်အ့ၣ်လိာ်သးလၢထံကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤန့ၣ်န့ၣ် မ့မ့ၢ်လၢယိၤကဒဲကဒဲအ့ၣ်လိာ်သးဒ်တၢ်ဂ့ၢ်ကီကလဲၤဒီးတမံၤဒီး မ့မ့ၢ်လၢတၢ်ဂ့ၢ်ကီဟဲကဲထီၣ်သးလၢထံကီၢ်တဘ့ၣ်တဘ့ၣ်အဘၢၣ်စၢၤ ဒ်သိးလၢပှၤပယီၤအဘၢၣ်စၢၤ ပှၤကညီအဘၢၣ်စၢၤ လၢယိၤအဘၢၣ်စၢၤ တရူးဘၢၣ်စၢၤန့ၣ်ဒီး ပှၤကိးဂၤဒဲးတဲဝဲလံ တရူးန့ၣ်ဒီးအပှၤလၢဆါလီၤအီၤ အကစၢ်ကဟံးမူဒါ, ယိၤန့ၣ်ဒီးအပှၤထံဖိကီၢ်ဖိန့ၣ်ကဟံးမူဒါ, ပယီၤန့ၣ်ဒီးပှၤထံဖိကီၢ်ဖိကဟံးမူဒါ. အဃိန့ၣ်ဒီး ဝံၤလံ မ့မ့ၢ်ပပှၤကညီန့ၣ်န့ၣ် မတၤကဟံးမူဒါလဲၣ်. ဒီး ဗိုလ်မှူးချစ်သူ အဝဲမ့ၢ်ပာ်ဝဲဒၣ်ပယီၤလၢအပဒိၣ်ပပှၢ်ဒီး ပယီၤဘၣ်ဟံးမူဒါန့ၣ်လီၤ. ဒီးပယီၤဒီးအဝဲအတကဲပှၤကညီဧါ, ဒီးမ့ၢ်ဟံးဒီးမူဒါပှၤကညီန့ၣ်ဒီး ဗိုလ်မှူးချစ်သူန့ၣ်ဒီး ဒ်လဲၣ်ဒ်လဲၣ်န့ၣ် အကွဲးကတၢၢ်လီၤ. ယအဲၣ်ဒိးတဲန့ၣ် ဘၣ်ဃးလၢထံကီၢ်အတၢ်ဂ့ၢ်လၢပဒိၣ်ပှၢ်တၢ်မၤန့ၣ် အတိဝဲတဖျိဘၣ်. မ့မ့ၢ်လၢအမၤအီၤကဒံမၤကဒါ ကွံာ်ကဒံကွံာ်ကဒါ တဲကဒံတဲကဒါ တၢ်ပူၤသ့ တနံၤဂီၢ်တနံၤဂီၢ်. နာ်က့တၢ်လၢယအဲၣ်ဒိးတဲတၢ်ဝဲအံၤန့ၣ်ဒီး မ့ၢ်ဒၣ်တၢ်ဟ့ၣ်ပလီၢ်လၢအဝဲဒၣ်အဂီၢ်လၢခံကတၢၢ်နီၤ. ဘၣ်မနုၤလဲၣ် ခဲကနံၣ်န့ၣ် ပှၤတဂၤလၢ ယထံဖိကီၢ်ဖိလၢအမၤကမၣ်တၢ်န့ၣ်န့ၣ် ယကဟံးထီၣ်က့ၤမူဒါဒီးယကသိၣ်အံၤလီၤ. ယိၤပဒိၣ်န့ၣ်တဲဝဲဒ်န့ၣ်က့လီၤ. ဒီးပှၤလၢအမၤကမၣ်တၢ်ဒီး ဗိုလ်ချစ်သူ ယၢၤထီၣ်အမံၤသ့ၣ်တဖၣ်န့ၣ် အဒိန့ၣ်လီၤ. ယိၤကဟံးန့ၣ်ကွၢ် ယိၤကမၤန့ၣ် မတၤတဂၤလဲၤဟံးတသ့လၢၤဘၣ်. ယိၤဖၢလၢထီၣ်တဖၢလၢထီၣ် ယိၤလဲၤဒုးအီၣ်ဆၣ် ယိၤတဲလၢပဖီၣ်လံပသ့ဝံၤန့ၣ်ဒီးဝံၤလီၤ. တရူးအပှၤန့ၣ်ဒီး တရူးမ့ၢ်မၤယါန့ၣ်ဝံၤလီၤ. အဝဲန့ၣ်န့ၣ် ဘၣ်မနုၤတၢ်ဂ့ၢ်လၢကဲထီၣ်သးခဲန့ၣ် ခီဖျိလၢပှၤသၢဒူၣ်လွံၢ်ဒူၣ်ဝဲအတၢ်ဂ့ၢ်ကီန့ၣ်လီၤ. အဃိဒီးထံကီၢ်ဂၤန့ၣ် ကဲကဲနုာ်လီၤန့ၣ်ဒီး မ့ၢ်သ့ၣ်ညါလၢတရူးပာ်လံဘျီန့ၣ် ပှၤတမၤကြီကဆိ ပှၤသ့ၣ်ညါလံ ပှၤတဖုမၤအီၣ်ဆၣ်ဒ်လဲၣ်န့ၣ်လီၤ. အဃိန့ၣ်ဒီးအဝဲန့ၣ်န့ၣ် မ့ၢ်တၢ်တခါလၢ ဒ်လဲၣ်ဂ့ၤဒ်လဲၣ် ပပှၤကညီပမ့ၢ်တဂဲၤဆၢထၢၣ်ထံသဘျ့ကီၢ်သဘျ့ဒီးပဒိၣ်ပပှၢ် တၢ်ပြၢတၢ်ပြၢလီၤတံၢ်ဝဲန့ၣ် တၢ်ဝဲန့ၣ်မ့ၢ်ဒၣ်တၢ်အခီၣ်ထံးတစဲးဖိန့ၣ်လီၤ. မုၢ်တနံၤဒီးပှၤကဘၣ်က့ၤဆူပှၤ ပဒိၣ်ပှၢ်ပှၢ်ပှၢ်အိၣ်န့ၣ်လီၤ. အဃိဒီး ဗိုလ်မှူးချစ်သူ ဒၣ်ဝဲနီၢ်ကီၢ်ဒီး အကဘၣ်ထိၣ်ဖိးဝးလိာ်ပှဲၤကယဲၢ်ပှၤကညီန့ၣ်န့ၣ် KNU, KNLA, KTLA, K ပတစံးဘၣ် ပာ်ဖှိၣ်ထီၣ်လိာ်က့ၤသး ဒီးဒိၣ်ထီၣ်က့ၤပဒိၣ်ပပှၢ်ဒီး ဆၢထၢၣ်က့ၤဒ်ပှၤကညီတကလုာ်အသိးန့ၣ်ဒီး အဝဲန့ၣ်မ့ၢ်တၢ်လၢအဘၣ်ကတၢၢ်န့ၣ်လီၤ. တၢ်လၢပအဲၣ်ဒိးတဲန့ၣ်န့ၣ် ပမ့ၢ်တမၤမုၢ်တနံၤန့ၣ်ဒီး ပှၤကဟဲမၤပှၤလီၤ ပှၤကဆီၣ်သနံးပှၤလီၤ. ယံာ်ထီၣ်ယံာ်ထီၣ်ယံာ်ထီၣ် ကျဲကတၢၢ်န့ၣ် ပကျဲကတၢၢ်လၢာ်လီၤ. ဘၣ်မနုၤထံကီၢ်ဂၤတအိၣ်ဃူဘၣ်နီတဘ့ၣ်ဘၣ်. ဒီးအဒိန့ၣ် ပယီၤတရူးဒီး အဝဲသ့ၣ်မ့ၢ်သီလီၤဝဲဒၣ်တၢ်တဂ့ၤတဝါဒံးဘၣ် လၢခံဒီး ယိၤတရူးဒီးပယီၤမ့ၢ်ဖီၣ်လိာ်က့ၤစုန့ၣ်ဒီး မ့ၢ်အဲၣ်ဒိးမၤလီၤမၢ်ဝဲဒၣ်ပှၤတကလုာ်အံၤနီၤ လၢပဂီၢ်ဒီးကဲထီၣ်တၢ်ကီ မတၤတဂၤမးတအိၣ်ဃူဘၣ်ဘၣ် ပပဒိၣ်ပပှၢ်တအိၣ်ဘၣ် မတၤတဂၤမးတဲနုာ်လီၤဘၣ်. အဝဲန့ၣ်ပှၤသ့ၣ်ညါဝဲဒၣ်လၢပယီၤကတဲဝဲဒၣ်လၢ ပယီၤမ့ၢ်တၢ်ခွဲးတၢ်ယာ်ဝံၤလီၤ တၢ်နုာ်လီၤကီၢ်ပယီၤအိၣ်ဖျါလီၤဒ်န့ၣ်လီၤန့ၣ်န့ၣ် အဃိဒီးယိၤပယီၤတရူးမ့ၢ်ဖီၣ်လိာ်စုလီၤန့ၣ်ဒီး မ့ၢ်အဲၣ်ဒိးမၤပျဲဝဲဒၣ်ပှၤလၢ အဃိဒီးပှၤဆီၣ်သနံးပှၤထံရူၢ်ကီၢ်သဲးန့ၣ် ပဘၣ်ကွၢ်ပဘၣ်ဆိကမိၣ်တၢ် မ့ၢ်ထီတဘၣ် ဆိကမိၣ်လၢကျိၣ်လၢယစုဒီးယနၢၤတၢ်န့ၣ်ဒီး ပဟဲယကမၤလီၤပတီၢ်ထဲန့ၣ်တသ့ဘၣ်. အဃိန့ၣ်ဒီးပဘၣ် ယတဲပတဲထီဘိ ယတဲမ့ၢ်ဂ့ၤ ပတဲမ့ၢ်ဂ့ၤ လၢပကဘၣ်ဒုးအိၣ်ထီၣ်က့ၤပဒိၣ်ပှၢ်လၢအလီၤတံၢ်လီၤဆဲး ပပှၤကညီဖိပာ်ဖှိၣ်မၤသကိးလၢတၢ်တီတၢ်လိၤအပူၤ ဒုးအိၣ်ထီၣ်က့ၤ တၢ်လၢအပူၤကွံာ်န့ၣ် ပတဲပပျၢ်လိာ်သးတၢ်ကမၣ်ကဲလီၤ ပပှၤကညီန့ၣ် ပအဲၣ်လိာ်သးသ့ထဲန့ၣ်ညါ ဒီးတၢ်ဝဲမးပတမၤဒံးဘၣ်ဘျီန့ၣ်ဒီး အဝဲန့ၣ် တၢ်ကီတၢ်ခဲမ့ၢ်ဘၣ်ပှၤန့ၣ်ဒီး ကဘၣ်ပှၤဒီတကလုာ်ညါ ခဲပှၤလၢအမံၤဟးဂီၤန့ၣ်ဒီး ပှၤတတဲလၢ ဗိုလ်ချစ်သူအမံၤဟးဂီၤဘၣ်နီၤ ပှၤကညီလီၤ ပှၤကညီ ပှၤကညီဖီၣ်စုကဝဲၤ ပှၤကညီလၢအပူထီၣ်လီထီၣ်က့ၤဝဲဒၣ်ပဒိၣ်တဖုန့ၣ်န့ၣ် ဝဲဒၣ်မၤတၢ်မူၤတၢ်ဘှီး ပှၤကညီလီၤန့ၣ် ယၤန့ၣ်က့ယကဲပှၤကညီဒီး အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါနၢ်ဟူလိာ်သကိးပသးတစဲးဖိ လၢဘၣ်ဃးဝဲဒၣ်လၢ ဗိုလ်မှူးချစ်သူအဂ့ၢ် မ့ၢ်ဆဲးမၤတၢ်ဒ်အံၤ ပပှၤကညီပမ့ၢ်အိၣ်မူမ့ၢ်သန့ၤ ပမ့ၢ်ဒိးသန့ၤလီၤသးလၢပှၤလၢန့ၣ်တစဲးလၢတစဲးလၢတစဲးန့ၣ်ဒီး မုၢ်တနံၤတၢ်ကီတၢ်ခဲလၢအဖးဒိၣ်မုၢ်ဒိၣ်ဒိၣ်မုၢ်န့ၣ်ကဘၣ်ပှၤန့ၣ်လီၤ. ခဲအံၤဒ်အိၣ်ဒၣ်လၢပှၤဟဲမၤပှၤတစဲးတမှဲၤလီၤ ပှၤဟဲစါကွၢ်ပှၤတစဲးတမှဲၤန့ၣ်လီၤ. အဃိဒီးဒ်သိးတရူးတဲဝဲလံ တၢ်ဂ့ၢ်ကီဝဲန့ၣ် ပယီၤဃဲၤလီၤတန့ၢ် ယိၤဃဲၤလီၤတန့ၢ်ဘၣ် တရူးန့ၣ်ဟဲ ပာ်ကဲအသးဒ်သိးစီၤပၤန့ၣ် ဟဲဟံး credit ဟဲဟံးဒၣ်တၢ်စိတၢ်ကမီၤ ဟဲဟံးဝဲဒၣ် တၢ်လၢကဲထီၣ်သးသ့ၣ်တဖၣ်န့ၣ် ခီဖျိယၤန့ၣ်ဒီး ယမၤတၢ်အံၤထံၣ် ကဲထီၣ်လီၤဝံၤလီၤ တဲလီၤ ခီဖျိ credit န့ၣ် ဟဲက့ၤလီၤဝဲဒၣ်လၢတရူး ပမ့ၢ်တဲတၢ်ကတိၤလၢာ်န့ၣ် ဒီးပှၤတရူးဖိန့ၣ်ဒီး တၢ်လီၢ်လၢအယီၢ်လီၤဝဲကိးတီၤဒဲးန့ၣ်ဒီး အါတက့ၢ်လၢ ပၢဘၣ်ဝဲဒီးဂဲၤပျုၢ်ဂဲၤဆှးဒီးဟူးဂဲၤဝဲန့ၣ်လီၤ. တုၤဒၣ်လၢကီၢ်အမဲရကၤဒၣ်လဲာ် အဃိန့ၣ်န့ၣ် ပအဲၣ်ဒိးတဲန့ၣ်ဒ်န့ၣ် အဝဲဒၣ်ခီပညီန့ၣ်န့ၣ် ပဝဲပှၤကညီဝဲအံၤန့ၣ်န့ၣ် ပမ့ၢ်တသူၣ်ထီၣ်ပဒိၣ်ပပှၢ် မုၢ်တနံၤပကလီၤမၢ်သပှၢ်ကတၢၢ်လီၤ. ဘၣ်မနုၤတၢ်သ့ၣ်တဖၣ် ပှၤဂဲၤပှၤဒ်အံၤလီၤ ပှၤကးထီၣ်ဂဲၤစါကွၢ်ပှၤ ဒီးပိာ်မုၣ်ဆံသူးဒ်တဲန့ၣ် အတဲန့ၢ်နာ်က့ အတၢ်ဂ့ၢ်တၢ်ကျိၤလၢအကန့ၢ် credit ဒိၣ်ဒိၣ်မုၢ်မုၢ်န့ၣ်တအိၣ်လၢၤဘၣ်. ဘၣ်မနုၤလဲၣ်, အိၣ်ဒီးတဲလၢပှၤလၢဟဲကျါန့ၣ် ဟဲဖဲလီၤ ဟဲလီၤတဲာ်လၢမူခိၣ်ဧါ, မ့ၢ်တၢ်ကတိၤလီၤနကနၣ်ဒီးဘၣ်လီၤ. နာ်သက့န့ၣ်ဒီး okay ပတဟဲလၢမူခိၣ်ဘၣ်နာ်က့န့ၣ်ဒီး ပှၤလၢအမၤကမၣ်ကီၢ်ကၠီၣ်တဲာ် ပကဖီၣ်ခဲလၢာ်လီၤ ပဟံးကဲပဒိၣ်ပှၤမတၤမတၤဒီး နကၢထီၣ်မ့ၢ်ဘူးဧါ, ပဖီၣ်ခဲလၢာ်, ပဖီၣ်တမ့ၢ်နလဲၤထံၣ် ပှၤအိၣ်လၢပှၤထံပှၤကီၢ် နလဲၤမးတဘူးနီၤ ဆိနလဲၤပှၤဖီၣ်နၤ, အဃိဒီးနနာ်က့ဒီး အိၣ်ဒီးလၢပှၤမ့ၢ်ဆီၣ်သနံးပယီၤဒီး ပယီၤဟီဒီး နမ့ၢ်မၤဘၣ်ကဒီးအသး, နမ့ၢ်အီၣ်ဘၣ် နမ့ၢ်မၤဘၣ်ပယီၤအသးဒီး ပယီၤဒီးကပျဲကသးဒ်နၤက့လ့က့လ့ နဟီဒီး နကအီၣ်ဘၣ်ဂီၢ် နဘၣ်မၤက့လ့က့လ့, တၢ်ဝဲတဂ့ၤလီၤထူလီၤယိာ်လၢပပှၤကညီအဂီၢ်ဘၣ် တၢ်လၢပအဲၣ်ဒိးတဲန့ၣ်, ဒီးကဘၣ်ဒိပှၤကညီဒီတကလုာ်န့ၣ်လီၤ. အဃိန့ၣ်ဒီးတၢ်ဖံးတၢ်မၤဒိၣ်ဒီးတၢ်ဖံးတၢ်မၤလၢအဂၤန့ၣ် ဒ်သိးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤအိၣ်ဒီဒူၣ်လၢအဂၤလၢပပှၤကညီဖိ မၤဝဲသ့ၣ်မၤန့ၣ် ဘၣ်ဃးလၢတၢ်လၢအတဂ့ၤတဝါဒ်သိးပတဲမုၢ်ကၢၢ် လၢထးတ့ၢ်အသိးလၢဘၣ်ဃးတၢ်မၤအီၣ်ကူပှၤကူပှၤကညီ တၢ်အီၣ်ခိၣ်ဖးလၢ်ဆိ တၢ် scammer casino လၢတဘၣ်လီၢ်ဘၣ်စးခဲလၢာ်ခဲဆ့ သ့ၣ်တဖၣ်န့ၣ်ဒီး တကွံာ်ဟီတလိၤဘၣ် မၤဟးဂီၤကွံာ်အီၤ သ့လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တၢ်လၢဘိၣ်ဆံသူၣ်မၤဝဲခဲခဲန့ၣ်ဒီး တကပၤလၢဒ်သိးပယီၤမ့ၢ်သးမၤအိၣ်န့ၢ်ဝဲဒၣ်ဘိၣ်ဆံသူၣ်အမဲာ်န့ၣ်ဒီး သ့က့ၤ, ဒီးဘၣ်မနုၤခဲတရူးဒီး တရူးလၢအဘၣ်မူဘၣ်ဒါသးလဲၤထံၣ်လိာ်သးဒီးပယီၤဝံၤလံ, ဒီးပယီၤန့ၣ်ဒီးဒ်သိးလၢဘိၣ်ဆံသူၣ်အမဲာ်သးကအိၣ်အဂီၢ်န့ၣ်ဒီး ဒ်သိးပှၤကညီဖိနာ်က့ကဲဘၣ်ဒ်ဘိၣ်ဆံ ပှၤကညီဖိန့ၣ်ဒီး ခီဖျိဒ်သိးလၢ သုတလီၤမူလီၤမၢ်ဒ်ပှၤသူအီၤကသ့အဂီၢ်န့ၣ်ဒီး ပယီၤနာ်က့အမ့ၢ်မၤအိၣ်ဘိၣ်ဆံသူၣ်အမဲာ်သ့က့ၤလီၤ. ဟံးထီၣ်မူဒါမၤပျးဝံၤပှၤတကျါန့ၣ်န့ၣ် ဖီၣ်ခဲလၢာ်ခဲဆ့ တၢ်မ့ၢ်တၢ်တီနီၢ်နီၢ်န့ၣ် ပှၤရဲၣ်ပှၤကျဲၤဝံၤလံ တၢ်တရူးဟဲလီၤဝံၤလံ ပယီၤဘၣ်မၤဒ်လဲၣ် တရူးဘၣ်မၤဒ်လဲၣ် ယိၤဘၣ်မၤဒ်လဲၣ် အဃိဒီးဘိၣ်ဆံသူၣ်မ့ၢ်ဂဲၤပျုၢ်ဒီးပာ် အဃိဒီးပှၤကထံၣ်လၢ အိၣ်ဆံသူၣ်န့ၣ်မၤတၢ်ကနၤလီၤ တဲာ်တဲာ်ဖျုဖျု ဝဲဒၣ် တၢ်လၢကဲထီၣ်သးတဝီညါအံၤဒ်လဲၣ် ဘိၣ်ဆံသူၣ်န့ၣ် ဟံးမူဒါတဲာ်တဲာ်ဖျုဖျုမၤပျးဝဲထံၣ်န့ၣ် သုထံၣ်လီၤမ့ၢ်ယၤဝဲအံၤ စီဆံသူၣ်ဘၣ် တၢ်နီၢ်နီၢ်ဟီန့ၣ်ဒီး အဝဲအိၣ်လၢပှၤတၢ်ရဲၣ်တၢ်ကျဲၤပှၤတဲဘၣ်မၤပှၤ အဝဲန့ၣ်န့ၣ်တကပၤ တၢ်လၢပှၤဂဲၤထံရူၢ်ကီၢ်သဲးန့ၣ်ဒီး ပဘၣ်ကွၢ်တထံၣ်ဃီန့ၣ်ဒီး ပဘၣ်ထံၣ်ဝဲဒၣ် ခီနၢၣ်လွံၢ်ခီနၢၣ်ပှဲၤပှဲၤလီၤ. တမ့ၢ်လၢပတဘျီဃီဒီး ပှၤဆိလီၤအီဆံသူၣ်မၤတထံၣ် ကဲဃုာ်ဒီးပှၤဆံသူၣ်ကနၤဒီး ဟံးကွံာ် တၢ်လၢကဲထီၣ်သးန့ၣ်ပြးဒီး ဘၣ်ဃးဝဲလၢန့ၣ်ဒီး ပယီၤဒီးတရူးဒီးဟဲထံၣ်လိာ်သးဝံၤလၢဘၣ်မၤဒ်လဲၣ် အဃိဒီးလၢ အကဂဲၤလိာ်ကွဲဒီးပပှၤကညီတကလုာ်န့ၣ်ဒီး ဒ်သိးလၢတၢ်ကနၣ်န့ၣ် ဒ်လဲၣ်ဒ်လဲၣ် ဒ်သိးပှၤကနၣ်န့ၣ်ဆံသူၣ်မ့ၢ်ဂ့ၤ အဒိန့ၣ်လီၤ ပယီၤန့ၣ်မ့ၢ်နီၤ အဃိန့ၣ်ဒီး တၢ်ဝဲန့ၣ်ဟီဒီး တၢ်အိၣ်လီၤလၢပတဲဟူတဲသါလိာ်ပသးယါန့ၣ်လီၤမ့ၢ် အဝဲန့ၣ်န့ၣ် အဝဲန့ၣ်ပယီၤတၢ်ဂဲၤ အဃိဒီး တၢ်တၢ်မၤဒ်သ့ၣ်တဖၣ်န့ၣ် ပတဘၣ်မၤဘၣ်အၢပသး ပတဘၣ် ပာ်ဃုာ်ဂီၢ်ဃုာ်ဒီးအကျါဘၣ် ပကဘၣ်သူၣ်ထီၣ်က့ၤ ပဒိၣ်ပှၤဒ်သိးလၢပကအိၣ်ဝဲဒီးတၢ်စိတၢ်ကမီၤဒၣ်ဝဲ လၢပကဂဲၤလိာ်န့ၣ် ပနီၢ်ကစၢ်ဒၣ် ပှၤကပာ်ကဲပှၤ မ့မ့ၢ်ဒ်ခါဒီးပှၤပာ်ကဲပှၤတသ့ဘၣ် ပှၤတလဲၤလၢ ကဘၣ်လဲၤလၢနေပြည်တော်လီၤ ပှၤကဘၣ်လဲၤလၢမဲဆီးလၢကံၢ်မဲလၢ Bangkok ဝံၤမးဒီး ပှၤကဘၣ်ဟဲဆူပှၤကညီအိၣ်လၢတၢ်ကဆူးကတ့န့ၣ်လီၤ. အဝဲအံၤမ့ၢ်ဒၣ်တၢ်တခါလၢကဲထီၣ်တၢ်တခါလၢပကြၢးလၢပကွၢ်ဒီးပဆိကမိၣ်ဒီးပထံၣ် တၢ်ဂီၤတဘ့ၣ်လၢကဲထီၣ်သးလၢပပှၤကလုာ်တကီၢ်ခါအဂီၢ်န့ၣ် ကြၢးပထံၣ်အီၤဒၣ်န့ၣ်လီၤ. ဒီးပထံၣ်ဘၣ်လၢတၢ်ကဲထီၣ်သးဒ်ပ KNU ခိၣ်နၢ်ဒိၣ်ထီၣ်ပှၤလၢအပၢၢ်ဆၢကထုးဒီးလံာ်ဒူဒူတဲာ်တဲာ် အတသ့နီတဂၤဘၣ်ပနၢ်ပၢၢ် နအဲၣ်ဒိးလၢဖုဘီကထုးဒီးလံာ် ဖုနၢဒါကထုးဒီးလံာ် မတၤလဲၣ်ဖု Johnny ကထုးဒီးလံာ် တၢ်ဂ့ၢ်ဝဲဒ်ပကထီဒါတတဲာ်ဖျုးလီၤလၢပပှၤကညီတၢ်မၤဝဲတမ့ၢ်ပတၢ်မၤဘၣ်န့ၣ်ဒီး ပှၤထုးဒီးတဘူၣ်ဘၣ်. ပှၤထုးဒီးတသ့ဘၣ် ဘၣ်မနုၤလဲၣ် ပှၤတကဲပဒိၣ်နီတဂၤတၢ်လၢနေပြည်တော်န့ၣ်ဝံၤလံဒီး အဃိန့ၣ်ဒီး ပှၤတကနၣ်ဃုာ်နၤနီတဂၤယၤန့ၣ်လံ နလဲၤလၢကဟးထီၣ်ကျါန့ၣ် အကဲသးကန့ၣ်သ့ နာ်သက့န့ၣ်န့ၣ် ပဝဲလၢပှၤကညီလၢပလီၢ်ကီဒံးလၢကီၢ်သူလ့ၤသ့ၣ်တဖၣ် ဒ်လဲၣ်ဒ်လဲၣ် ပှၤနာ်ပှၤသ့ဧါတသ့ဧါ တၢ်သ့ၣ်တဖၣ်ကြၢးလၢပလံာ်ပလဲၢ်ဘၣ်ဟးထီၣ်န့ၣ်လီၤ. တၢ်မၤဝဲတဂ့ၤလၢပပှၤကလုာ်အဂီၢ်ဘၣ် ဒီးတဂ့ၤလၢပထံပကီၢ်အဂီၢ်ဘၣ်. တၢ်မၤဝဲမ့ၢ်ဒုၣ်ဒါတၢ်မၤလၢဒီးတၢ်ဝဲပထီဒါတဲာ်တဲာ်လီၤန့ၣ်န့ၣ် ဒ်လဲၣ်ဂ့ၤဒ်လဲၣ် ပစိပကမီၤအိၣ်ဒီး ပကနီၤကစၢ်ဒၣ်ဝဲ ပဘၣ်ဒုးအိၣ်ဒီးပတၢ်စိတၢ်ကမီၤဒၣ်ဝဲ လၢပထံဖိကီၢ်ဖိကမျၢၢ်အဂီၢ်န့ၣ်လီၤ. ဒီးတၢ်ဘၣ်ထွဲဘၣ်ဃးဒီးထံဂုၤကီၢ်ဂၤဒ်ကဟဲဝဲဆူညါ တၢ်ဝဲပမ့ၢ်တမၤဘၣ်ဒီး လၢပကလဲၤဆူညါအဂီၢ် ပအကဲထီၣ်သးတသ့ဘၣ် တၢ်လၢပအဲၣ်ဒိးတဲန့ၣ် ဝဲန့ၣ်မ့ၢ်တၢ်လၢ တခါလၢပထံရူၢ်ကီၢ်သဲးဘၣ်အၢဘၣ်သီဝဲန့ၣ်ဒီး ပမ့ၢ်တကွၢ်ဝဲဘၣ်န့ၣ်ဒီး ပကဘျးသ့ ဒီးဒ်သိးပတဲတ့ၢ်လံ တရူးမၤတၢ်တမ့ၢ်ထဲရွှေကုက္ကိုဘၣ် ခဲခဲန့ၣ်ဒီး ဘၣ်မနုၤ KNU ကတိၤတဘိလဲၣ် တကျါတၢ်မၤကျါန့ၣ် အသွံၣ်အထံန့ၣ် ယွၤလၢ KNU ခိၣ်နၢ်ကိးလံ ဒီး KNU ခိၣ်နၢ်န့ၣ် ယီၢ်လီၤဝဲဒၣ်ဆူ ပၢပြးမ့ၢ်လၢဒုးယၤတပၤဒီးသုးက့န့ၣ်န့ၢ်ဝဲဒၣ် ဖးရၣ်လံအဃိန့ၣ်ဒီး ပဆှၢတၢ်ကစီၣ်ဆူ ပခိၣ်ပနၢ်အိၣ် ပလီၢ်သး ဒီးတၢ်ခဲလၢာ်ခဲဆ့န့ၣ်ဒီး တၢ်ဂ့ၤအိၣ်တၢ်အၢအိၣ် တၢ်ဟီၣ်ခိၣ်ချၢတၢ်တဂ့ၤ နီတခါတၢ်တလၢတပှဲၤနီတခါဘၣ်န့ၣ် ပသ့ၣ်ညါလီၤ. နာ်သက့န့ၣ်န့ၣ် တၢ်လၢအကြၢးဂ့ၤဒိၣ်ဝဲန့ၣ်ဒီး ပဘၣ်ဟ့ၣ်တၢ်ခွဲးတၢ်ယာ်လီၤ. တၢ်လၢတကြၢး ပမၤဝံၤအီၤ လၢပစိၤပဆၢကတီၢ်တသ့ဘၣ်. အခီပညီ ပစိၤပဘၣ်ပမၤကဲအီၣ်ကဲလီၤ, ပှၤလၢခံတစိၤဟဲဒီးကမၤကဲအီၣ်ကဲလီၤ. တၢ်ဝဲန့ၣ် အတမ့ၢ်တၢ်လၢအဂ့ၤလၢ ပှၤကညီအဂီၢ် ဒီးတမ့ၢ်တၢ် ပတတဲပှၤကညီ ပှၤကညီစံးဒၣ်န့ၣ်ဒီး တမ့ၢ်ပှၤကညီပှၤလၢအီၣ်စုခံခီကီၢ်ခံခီ အမ့ၢ်ချံအိၣ်ခံတိာ်အတၢ်ဖံးတၢ်မၤဘၣ်, တၢ်မၤဒ်သ့ၣ်တဖၣ်န့ၣ် ပအဲၣ်ဒိးတဲန့ၣ်န့ၣ် အဃိဒီးခိၣ်နၢ်ကိးနီၢ်ဂၤဒဲး လၢသူၣ်လီသးလီကီၢ်သူလ့ၤသ့ၣ်တဖၣ်ဒီး အဝဲ ဘၣ်ဆိကမိၣ်ဒီးကွၢ်တၢ်မ့ၢ်ထံ တဘျီတခီၣ်န့ၣ်ဒီးမ့ၢ် တၢ်မ့ၢ်တၢ်တီတၢ်လိၤတုၤပထီဒါတဘူးလၢၤဘၣ်. ဘၣ်မနုၤလဲၣ် တၢ်တတီတလိၤန့ၣ်ဒီး အကျၢၢ်ဘၢတၢ် ဝးခဲလၢာ်လံ. တၢ်တတီတလိၤန့ၣ်ဒီး အိၣ် ကျၢၢ်ဘၢတၢ်တီတၢ်လိၤလၢာ် အဃိဒီးတၢ်တီတၢ်လိၤဒၣ်လဲာ်တဂၤန့ၣ်ဒီး ကဲထီၣ်တသ့ဒံးဘၣ်. ကဲထီၣ်ဂ့ၤဒ်သိးဒ့ၣ်မ့ၢ်ပှ့ၤန့ၣ်ဒီးသံန့ၢ်ကစၢ်သ့, ဆီမ့ၢ်အိၣ်န့ၣ်ဒီးသံန့ၢ်ကစၢ်သ့, ခီဖျိမ့ၢ်တဲတၢ်မ့ၢ်တၢ်တီန့ၣ်ဒီး ဆီဒီးအကဘၣ်အိၣ်ဝဲနီၢ်ကီၢ်န့ၣ် အိၣ်ဒီးပှၤနၢ်ဟူဒီးပှၤလဲၤခးသံလီၤ. ဒ့ၣ်ဒီးနီၢ်ကီၢ်ဒီးဒ့ၣ်လီၤဒီးပှၤကဘၣ်ကိးအကိးဒီးပှၤနၢ်ဟူပှၤလဲၤဃုအညီပှၤဖီၣ်သံလီၤ. အဃိန့ၣ်ဒီး တၢ်မ့ၢ်တၢ်တီနီၢ်နီၢ်န့ၣ်က့ ကဲ ခဲန့ၣ်ပှၤဘၣ်က့ၤသူတၢ်ကတိၤဝဲန့ၣ်အိၣ်. နာ်က့ဒီးယနာ်သပှၢ်ကတၢၢ်လၢ တၢ်အိၣ်မူဒီးအတလီၤစၢၤထီဘိဘၣ်. ဒီးလၢတၢ်ဂ့ၢ်တခါဃီအဃိန့ၣ်ဒီး ထံနၢ်ကဘၣ်ကဒုလၢတၢ်ဂ့ၢ်တခါဃီ တမ့ၢ်ဘၣ်. အဒိဒီးထံန့ၣ်ဒီး အဒု ဒီးအဆှံအိၣ်, ဆှံဒီးဝဲဒီးဒုကအိၣ် နာ်က့ဒီးသုတမ့ၢ်တၢ်ကမၣ်တမံၤဃီ, သုတမ့ၢ်လၢတၢ်ဂ့ၢ်တခါတချ့ဃီ. ပှၤတဂၤဒီး အဒိဒီးနမ့ၢ်ထံၣ်ပှၤတဂၤလၢ လဲၤနီလီၤပနၢ်ဖဲန့ၣ်ဒီး ပနၢ်လဲၤခီထံဖဲန့ၣ်ထံလီၤကဒုဒု, နဘၣ်တဲလၢပနၢ်န့ၣ် တဘၣ်လဲၤလၢဖဲန့ၣ် ပှၤမီကျိာ်မီပနၢ်န့ၣ် တဘၣ်နီတဲာ်လၢကျိာ်ပနၢ်ဖဲန့ၣ်တဂ့ၤန့ၣ် နဘၣ်တဲက့ၤနီၤ နဘၣ် မ့ၢ်ဝဲနဘၣ်ဒူၣ်ဃာ်က့ၤ နတဲဝံၤ ပှၤလဲၤချီပနၢ်လီၤဒု မ့ၢ်ဆ့ၣ်ဒီး ပနၢ်ဟဲခီဃီထံလီၤဒုလီၤမးမးဒီး အဝဲန့ၣ် တမ့ၢ်တၢ်မၤဘၣ်. ပအဲၣ်ဒိးတဲန့ၣ်န့ၣ် အဃိန့ၣ်န့ၣ် ပဒုးနၢ်ဟူလိာ် ယၤခီလိာ်ပသကိးပသးလၢ တၢ်အိၣ်သး ဒီး တနံၤညါအံၤနီၤ ယအဲၣ်ဒိးဘိးဘၣ်သ့ၣ်ညါလီၤတၢ်တခါလၢ ပှၤအါဂၤဃ့ထီၣ်ဝဲလံ, ခိၣ်နၢ်အါဂၤဃ့ထီၣ်ဝဲဒီး ပှၤသူၣ်က့သးပှၢ်ဃ့ထီၣ်ဝဲ, ပဝဲပှၤကညီဖိလၢပဟဲလၢထံဂုၤကီၢ်ဂၤ လၢပကမၤလိတၢ်လၢပသူၣ်အိၣ်သးအိၣ်ဒီး ထံရူၢ်ကီၢ်သဲးတၢ်ဖံးတၢ်မၤန့ၣ် တအိၣ်လၢၤဘၣ်. မ့ၢ်ကဲဝဲထံရူၢ်ကီၢ်သဲးတၢ်ဖံးတၢ်မၤ မ့ၢ်ဝဲဒၣ်တၢ်ကးဒီးတၢ်ပၢၢ်ဆၢတၢ် ထံသဘျ့တၢ်ဖံးတၢ်မ့ၢ်တၢ်လၢအနး, တၢ်လၢအလီၤတဲာ်ညၣ် လီၤတဲာ်သွံၣ် လီၤတဲာ်သွံၣ် လီၤလူ သွံၣ်လီၤဖှိး ပှၤမၤတမုာ်ကြီဘၣ်. အဃိဒီးပပှၤကလုာ်ကညီဖိလၢလၢထံချၢကီၢ်ချၢန့ၣ် အါတက့ၢ်လၢ မၤအီၣ်ဂ့ၤဒၣ် social worker မၤတၢ်လၢ social ပှၤ medic တၢ်သ့ၣ်တဖၣ်န့ၣ် မၤလုၢ်အီၣ်ဂ့ၤနီၢ်ခိသးသမူဒီးကဲက့ၤပဒိၣ်ပပှၢ်အပှၤသ့ၣ်တဖၣ်န့ၣ်လီၤ. ဒီး လၢကမၤထံရူၢ်ကီၢ်သဲးတၢ်မၤကတဲာ်ဆံးန့ၣ် ဟီဒီးတအိၣ်ကြီလၢၤဘၣ်. အဃိန့ၣ်ဒီး ပှၤကညီဖိလၢဟဲအိၣ်ဖဲသူၣ်ဘီၣ်သးစၢ် လၢအဲၣ်ဒိးမၤလိတၢ်ဒီး ပ့ၢ်ဆှါ ဒီးသူၣ်ဆူၣ်သးဆူၣ်ဝဲဒၣ် ကီၢ်သူလ့ၤတၢ်ဖံးတၢ်မၤနီၢ်နီၢ် အဲၣ်ဒိးထီၣ်ကၠိလၢပတီၢ်ထီၣ်, ထီၣ်မ့ၢ်တန့ၢ်ဘၣ်န့ၣ် အဝဲန့ၣ်ဆဲးကျၢပှၤ, ပတဲကျၢလိာ်သးပှၤသးပှၢ်န့ၣ်လၢပှၤဒီကယၤဒီကထိလၢပကဆှၢပှၤဝဲန့ၣ်, အဃိန့ၣ်ဒီး အဝဲအံၤမ့ၢ်တၢ်တခါလၢပအဲၣ်ဒိးဟ့ၣ်သဆၣ်ဒီးသူၣ်ဘီၣ်သးစၢ်လၢမၤလိတၢ် လၢသးအိၣ်ထံရူၢ်ကီၢ်သဲးတၢ်မၤသ့ၣ်တဖၣ်, ယဲဒၣ်ယသးအိၣ်မး ယဟဲခီၣ်ထံး, တၢ်ယဟဲဒီးနီၢ်ကၠးယဲဒီးကီၢ်လီၤဝါဒီးတဂ့ၤဘၣ်ဘျီဒီး တၢ်အိၣ်သးကိးကပၤဒဲးတဂ့ၤဘၣ်အဃိန့ၣ်ဒီး အကွၢ်ကၠးလံ လူၤတန့ၢ်ဘၣ်. အခီပညီန့ၣ်ဒီး ပလိၣ်ဘၣ်က့ၤပှၤသးစၢ် ဝဲပှၤတပတီၢ်ဒီးအိၣ်ဒၣ်ပမၤလိန့ၢ်က့ၤလၢ general လၢတၢ်အိၣ်သးအဖီခိၣ် တမ့ၢ်လၢလံာ်လၢလဲၢ်လၢကၠိလီၤတံၢ်လီၤဆဲးလၢၤဘၣ်. အဃိန့ၣ်ဒီး ပလိၣ်တၢ်ခံတချုးခဲလၢာ်ဘၣ်. နာ်က့ဒီးပမ့ၢ်ကးဒီးဟံးဃာ်တၢ်လၢပန့ၣ်ဒီး ဒ်သိးပတဲမုၢ်ကီၢ်န့ၣ် ပှၤသးစၢ်လၢသးအိၣ်သူၣ်ထီၣ်က့ၤ တၢ်အိၣ်မူ ဒီးဂဲၤအဲၣ်ဒိးထံၣ်က့ၤ မ့ၢ်တန့ၢ်ပကဘၣ်ပၢက့ၤ ပကစၢ်ထံပကစၢ်ကီၢ်လီၤ. တမ့ၢ်ကဲအီၤ ဟဲကဲအီၤပှၤကုၢ်ပှၤဃၣ် နဟဲကဲ lawyer လၢပှၤထံပှၤကီၢ်န့ၣ်ဒီး နကဲပှၤကုၢ်လီၤ. နဟဲကဲ police ဧါ နကဲ army ဧါ နကဲမတၤ နကဲပှၤကုၢ်ခဲလၢာ်လီၤ. နကဲဝဲဒၣ်ထံကီၢ်ကုၢ်ယံၤ နကဲဒၣ်ပှၤကညီကုၢ်ယံၤ, နမ့ၢ်က့ၤအိၣ်လၢနကစၢ်ထံကီၢ် နကဲ police နီၤ နကဲဝဲဒၣ်ထံကီၢ် police လီၤ. နကဲပှၤနီတဂၤကုၢ်ဘၣ်. နကဲဝဲဒၣ် lawyer နကဲဝဲဒၣ် politics နမၤ နကဲထံကီၢ်ပှၤမၤတၢ်ဖိလီၤ. နတကဲလၢပှၤကညီနီတဂၤကုၢ်ဘၣ်. နတ serve ဝဲဒၣ်ပှၤဂုၤဂၤဘၣ်. ဖဲဟီန့ၣ်ဒီး နသးအိၣ်မၤပှၤကညီတၢ်မၤနာ်က့ဒီး တၢ်နီၢ်နီၢ်နဘၣ်မၤဂ့ၤ တၢ်ဝါမဲာ်တၢ်ဝါဃၣ်အတၢ်ဖံးတၢ်မၤခဲလၢာ်ကဆ့န့ၣ်လီၤ. အဃိန့ၣ်ဒီး ပဒီးပှၤကညီသ့ၣ်တဖၣ် ကဆိကမိၣ် ဒီးပပှၤကလုာ် ခါဆူညါလၢကဘၣ်အိၣ်ဒီးပထံပကီၢ်ပမိၢ်ပပၢ်ကဝီၤန့ၣ် ပတၢ်လီၢ်လံ အဒိနီၢ်သုးက့ယဲၢ် ဒ်သိးပှၤသုတဲန့ၣ်လၢခိၣ်နၢ်ကဝီၤဃာ်လံ သူၣ်ထီၣ်တ့ထီၣ်ဘှီထီၣ်လံ အိၣ်တ့ၢ်လၢနၤနၤပှၤပဘၣ်က့ၤဒီးပကဘၣ်ပၢဆှၢပဘၣ်မၤဂ့ၤထီၣ်က့ၤလီၤ. အဒိန့ၣ် ကီၢ်သူလ့ၤပူၤန့ၣ်န့ၣ် အဃိန့ၣ်န့ၣ် အဝဲအံၤမ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါက့ၤသူၣ်ဘီၣ်သးစၢ်ပှၤလၢ သးအိၣ်မၤလိတၢ်လၢပတီၢ်ထီၣ် ခီဖျိလၢတၢ်လၢာ်ဘူၣ်လၢာ်စ့ၤတၢ်ဟ့ၣ်ကီအဃိန့ၣ်ဒီး ဆဲးကျၢလိာ်သး တဲကျၢလိာ်သးသ့ ပမၤစၢၤလိာ်သးသ့လီၤန့ၣ်န့ၣ် တၢ်န့ၣ်ပအဲၣ်ဒိးတဲဒ်န့ၣ်တခါန့ၣ်လီၤ. ဒီး အဂၤတမံၤအံၤန့ၣ်န့ၣ် ပအဲၣ်ဒိးတဲဘၣ်ဃးဝဲဒၣ်လၢ ကညီဖိ လၢ ပတၢ်ကလဲၤဆူဟံၣ်ဝါအပူၤန့ၣ်ဒီး တၢ်ဆၢကတီၢ်ဘူးဒီးဘူးထီၣ်လံ ဘၣ်တဲထွဲမၤမၤလီၤ. ဒ်သိးလၢပှၤကပာ်သူၣ်ပာ်သးကိးနီၢ်ဂၤဒဲး ဘၣ်မနုၤလဲၣ်န့ၣ်ဒီး ဒ်သိးပတဲတ့ၢ်န့ၣ်လံ တၢ်ဟူထီၣ်သါထီၣ်လၢ ပပှၤကညီအကျါလၢတၢ် မၤအီၣ် တၢ်ဖံးတၢ်မၤလၢအတဂ့ၤတဝါလၢပပှၤကညီအဂီၢ်ဘၣ်န့ၣ် ပှၤတနီၤပာ်ဝဲလၢ တၢ်လၢဟဲကဲထီၣ်အသးလီၤ. ဒီး ကမၣ်ဝံၤလံဒီးအဘၣ်ကအိၣ်အံၤတဘျီဘျီ ပမ့ၢ်တဆီလီၤထံကီၢ်ပဒိၣ်ပပှၢ် တၢ်ပၢတၢ်ပြးလီၤတံၢ်လီၤဆဲး အကဘၣ်ထီၣ်တအိၣ်လၢၤဘၣ်. အဘၣ်ထီၣ်တသ့လၢၤနီတခါလၢၤဘၣ်. အိၣ်ဒီးလၢအကနၣ်ထီၣ်ကနၣ်ထီၣ်လီၤ. အဝဲန့ၣ်လီၤတံၢ်လီၤ. နာ်က့ဒီးပမ့ၢ်ကတဲာ်ကတီၤသးဒ်သိးပှၤတဖုလၢပဒုးအိၣ်မူရ့ၣ်ဒ်ပှၤတဖုအသိးဒီး အဝဲတၢ်သ့ၣ်တဖၣ်ဒ်အကတၢၢ်န့ၢ်ပှၤသ့, အန့ၣ်တၢ်ဒိပအဲၣ်ဒိးတဲဒ်န့ၣ်တခါ အဃိန့ၣ်ဒီး လၢပကလဲၤက့ၤလၢ DC ဝဲန့ၣ်န့ၣ် လၢတၢ်ဂ့ၢ်ဝဲအံၤ တၢ်မၤလၢအဟူထီၣ်သါလီၤဘၣ်မနုၤလဲၣ်, ဖဲလၢအစှၤကွံာ် စှၤလါအတီၢ်ပူၤ စှၤသီအတီၢ်ပူၤန့ၣ်ဒီး အမဲရကၤသုးလၢကဲဝဲဒၣ် ပှၤလၢ ကဲဝဲဒၣ်ထံကီၢ်တၢ်မဲာ်ချံအသုးန့ၣ်ဒီး လဲၤလီၤဝဲဒၣ်ဆူကီၢ်ကၠီၣ်တဲၣ် ဒီးလဲၤဃုသ့ၣ်ညါတၢ်အိၣ်သးဒီး တၢ်ဂ့ၢ်ဝဲန့ၣ်ဒီး ဝဲပှၤပတသ့ၣ်ညါဘၣ်. အမဲရကၤအထံကီၢ်ပဒိၣ်ပပှၢ်လၢ ကဲဒီးသုးတၢ်မဲာ်ချံန့ၣ် သ့ၣ်ညါခဲလၢာ်ခဲဆ့လံ. အဃိန့ၣ်အိၣ်ဒၣ်လၢ ပကဘၣ်လဲၤဒီးပကဘၣ်မၤဘၣ်က့ၤတၢ်ဂ့ၢ်ဝဲအံၤ လၢပတၢ်လဲၤဆူဟံၣ်ဝါ အပူၤဝဲန့ၣ် တၢ်ဂ့ၢ်ဝဲန့ၣ် ကပာ်ဃုာ်ဂီၢ်ဃုာ်ဝဲဒၣ် ပလဲၤလၢဟံၣ်ဝါတမ့ၢ်ပလဲၤထီဒါပှၤနီတဖုဘၣ်, ပတလဲၤထီဒါပှၤကညီပယီၤတလၢၤနီတခါဘၣ်. ပလဲၤဒ်ပှၤကီၢ်သူလ့ၤဖိတကလုာ်အသိး မုၢ်တနံၤဒီး တၢ်ကသ့ၣ်ညါဒ်ပှၤကီၢ်သူလ့ၤဖိ, ဒီးပှၤကညီလၢပအိၣ်ဖဲန့ၣ် ပကပာ်ဖျါဒီးပတၢ်အဲၣ်တၢ်ကွံဒီးတၢ်ဃူတၢ်ဖိး ဒီးတၢ်လဲၤ ဟ့ၣ်လၤဟ့ၣ်ကပီၤဝဲဒၣ် ကီၢ်ခိၣ်ကီၢ်နၢ်ပဒိၣ်ပပှၢ်လၢအထီၣ်ဝဲအံၤ ပာ်ဃုာ်ဝဲဒၣ်စ့ၢ်ကီး ဒီးပှၤတနီၤကတဲဝဲဒီး ဖဲ Joe Biden ထီၣ်ဂၤပှၤတလဲၤလီၤ. အဝဲန့ၣ် ပတန့ၢ် ပန့ၢ်သးတၢ် ပတန့ၢ်ဘၣ်သးတၢ်ခွဲးတၢ်ယာ်ဘၣ်. အဃိန့ၣ်ဒီး အဝဲပမ့ၢ်ဟ့ၣ်သးတၢ်ခွဲးတၢ်ယာ်န့ၣ်ဒီး ထံကီၢ်ပဒိၣ်ပှၤကထီၣ်ဖဲလဲၣ်တဖုလဲၣ် ပအိၣ်ဒီးတၢ်ယူးယီၣ်ပာ်ကဲဒီးပာ်လၤပာ်ကပီၤခဲလၢာ်လီၤ. အဝဲန့ၣ် ပှၤကညီဒ်ရှဲရှဲဖိလီၤ. ထီၣ်လၢ Democrat ဧါဒီး ကီၢ်ခိၣ်န့ၣ်ပကီၢ်ခိၣ်လီၤ, ထီၣ် Republican ကီၢ်ခိၣ်ဒီးပကီၢ်ခိၣ်လီၤ. အဝဲန့ၣ်ဒ်န့ၣ် ပအဲၣ်ဒိးကဲထီၣ်တၢ်ဂ့ၤဒိၣ်န့ၢ်ဒံးပှၤထံဂုၤကီၢ်ဂၤဒံး. အဃိန့ၣ်ဒီးတမ့ၢ်လၢပဟဲဖဲပကမၤလိန့ၢ်တၢ်လၢပှၤအိၣ်ခဲလၢာ်ဘၣ်. တၢ်လၢပှၤတၢ်တအိၣ်န့ၣ် ပှၤကဘၣ်ဟဲပာ်ဖျါထီၣ်စ့ၢ်ကီး. ပှၤအ့ၣ်လိာ်ဆိးက့လိာ်သးဝဲ ပလဲၤပာ်ဖျါလၢပတၢ်ဃူတၢ်ဖိးတၢ်န့ၢ်ကမှံန့ၣ် တၢ်ဝဲန့ၣ်န့ၣ် ပှၤတဲဝဲလၢပတဆှါဘၣ်န့ၣ်လီၤ. နာ်က့န့ၣ် တၢ်မ့ၢ်တၢ်တီနီၢ်နီၢ်န့ၣ်ဒီး အဝဲန့ၣ်န့ၣ် ပှၤသးပှၢ်တဲ ပှၤမ့ၢ်မၤလၢဃဲၣ်လၢဘီ မၤပဝဲလၢအီၣ်လၢအီ, ပှၤမ့ၢ်မၤလၢဃဲၣ်လၢနၤ မၤပဝဲလၢဘူၣ်လၢဘါ. အဃိန့ၣ်ဒီး ပပှၤပှၤကညီအံၤန့ၣ်ဒီး ပမၤတၢ်သ့ ပတၢ်အိၣ်လၢပှၤဂၤတၢ်တအိၣ်န့ၣ်အိၣ်ဒီဒူၣ်, ပှၤဂၤတၢ်န့ၣ်အိၣ်ဒီး technology တၢ်လဲၤထီၣ်လဲၤထီ တၢ်သ့ၣ်တဖၣ်လၢပတၢ်တအိၣ်ဘၣ်. နာ်က့ဒီးဘၣ်ဃးလၢတၢ်တူၢ် ဆါခီၣ်ဆါ တၢ်ဆီၣ်လီၤသး တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ကျါန့ၣ်ပတၢ်အိၣ်လီၤ. ပှၤမ့ၢ်တဲလၢပတၢ်ဃူတၢ်ဖိးတအိၣ်ဘၣ်န့ၣ်ဒီး တၢ်ဝဲန့ၣ်တမ့ၢ်ဘၣ်, ပတနၢ်ပၢၢ်တၢ်ဘၣ်တခါလီၤ. ပတၢ်အဲၣ်တၢ်ကွံန့ၣ်အိၣ်လီၤ ကိးဖုဒဲးလီၤ. စးထီၣ်လၢခံအကျါန့ၣ်ဒီး ကိးဖုဒဲးန့ၣ်ဒီး ပတၢ်အဲၣ်တၢ်ကွံအိၣ်လီၤ. ပတၢ်ဃူတၢ်ဖိးအိၣ်လီၤ. နာ်က့ဒီးတၢ်တခါလၢ ပကပာ်ဖှိၣ်ဝဲဒၣ် တၢ်သိၣ်တၢ်သီလၢပတၢ်သ့ၣ်ညါ တၢ်သိၣ်တၢ်သီဒီးတၢ်ဘျၢတခါန့ၣ် အစှၤကဲး အဃိဒီး အဝဲန့ၣ်ကဲထီၣ်သးကန့ၣ် နီၢ်ကီၢ် ပတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်အိၣ်ခဲလၢာ်လီၤ. အဃိန့ၣ်ဒီး ခဲကနံၣ်န့ၣ် လၢပတၢ်လဲၤကဒါဆူ DC န့ၣ်ဒီး နီၣ်ဂံၢ်တၢတခါန့ၣ် ပကဃုန့ၢ်စ့ၢ်ကီး တၢ်ဃူတၢ်ဖိးလၢကအိၣ်ဒီးလၢပှၤကညီအဂီၢ်န့ၣ်ဒီး ပဘၣ်မၤဒ်လဲၣ်ဝဲန့ၣ် မ့ၢ်ဒၣ်ပတၢ်လဲၤအကျါန့ၣ် ပာ်ဃုာ်ဝဲဒၣ်တခါစ့ၢ်ကီး. ဘၣ်မနုၤလဲၣ် လၢပှၤထံဂုၤကီၢ်ဂၤကမၤစၢၤပှၤန့ၣ်ဒီး ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်ဒီး ပှၤမၤစၢၤပှၤတသ့ဘၣ်. ဒီးလၢပကစၢ်ကဒဲကဒဲ ပကဃူကဖိးအဂီၢ်န့ၣ် မ့ၢ်တၢ်ကီတၢ်ခဲတခါ. အဃိန့ၣ်ဒီး ခဲပလိၣ်ဘၣ်က့ၤဝဲဒၣ် ဃ့ၢ်မိၢ်ပှၢ်ဘီမိၢ်ပှၢ် လၢပအဲၣ်ဒိးတဲန့ၣ်ဒီး အဃိန့ၣ်ဒီး ပဝဲပှၤကညီဝဲအံၤန့ၣ်ဒီး ပကဘၣ်ဃုဂ့ၤဝဲဒၣ် ဒ်သိးလၢပှၤမၤစၢၤပှၤလၢတၢ်ဃူတၢ်ဖိးကအိၣ်ဒီးကသ့အဂီၢ် တၢ်ခဲလၢာ်န့ၣ်အိၣ်ဒီးအဂၤလါန့ၣ်လီၤ. နတအိၣ်ဒီးအဂၤလါ ပှၤထူဘီန့ၣ် ထူဘီသ့ဖဲလဲၣ်သ့သ့. နမ့ၢ်တလဲၤအိၣ်လၢတၢ်သိၣ်တၢ်သီဂၤ ပှၤ coach အတၢ်ဘျၢပူၤန့ၣ်ဒီး ကွၢ်နထူဘီ နမၤပ့ၤနတနၢၤနီတဘျီဘၣ်. တၢ်ခဲလၢာ်ဘၣ်အိၣ်ဒၣ်ဒီး အတၢ်ပၢဆှၢရဲၣ်ကျဲၤအကျိၤအကျဲ အဂၤလါလီၤတံၢ်လီၤဆဲး အဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ်. အဃိန့ၣ်ဒီး လၢပကဒုးအီၣ်တၢ်ဃူတၢ်ဖိး နတၢ်ဃူတၢ်ဖိး ယတၢ်ဃူတၢ်ဖိးနာ်က့ဒီး အဂၤလါမ့ၢ်တအိၣ်ဘၣ်န့ၣ်ဒီး နဟဲက့ၤလၢကျိၤတခါအီၤတသ့ဘၣ်. အဝဲန့ၣ်ကဖုၣ်ထီ နကလဲၤနၤတၢ်ထံၣ်ယၤဒဲး အဃိန့ၣ်ခဲအံၤန့ၣ်ဒီး ပလိၣ်ဘၣ်က့ၤ ပဃုက့ၤကျဲဒ်သိးလၢပကန့ၢ်ဘၣ်က့ၤဂၤလါဝဲလီၤတံၢ်လီၤဆဲး လၢတၢ်ကရၢကရိကိးဖုဒဲးအကျါန့ၣ်ဒီး အဝဲန့ၣ် တၢ်လဲၤဆူ DC န့ၣ် ပာ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးတဟါညါဒ်ယကတဲဒၣ်ထဲထဲန့ၣ်လီၤ. တၢ်ကတိၤအါဒ်ကမၣ်အိၣ်ဝဲဒၣ် ဒီး တၢ်လၢပတဲအီၤဒ်မ့ၢ်ဒၣ်နီၢ်ကစၢ်တဂၤ တၢ်ဆိကမိၣ်ဒီးတၢ်သ့ၣ်ညါဒီး တၢ်ကနၣ်တၢ် ဖးနီၤဖးန့ၣ်လီၤ. တမ့ၢ်ဟးတဲပှၤဂၤတၢ်ကစီၣ်ဘၣ်. အဃိန့ၣ်ဒီး ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် လၢဟဲနုာ်လီၤဒီးဟ့ၣ်ဂံၢ်ဘါအီၤဒ် ကီၢ်သူလ့ၤ direction ဝဲအံၤ အဝဲဒၣ်သု comment ဘၣ်သု share ဘၣ်ဒံးအဃိတၢ်ဘျုးဒိၣ်မးန့ၣ်လီၤ. သုဝဲကိးနီၢ်ဂၤဒဲး သုမ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤန့ၣ်ဒီး ယအဲၣ်ဒိးတဲဒ်န့ၣ်န့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီဖီလာ်ပှဲၤဒီး တၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံမ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.